လၢကတၢ်တိၢ် အဘၣ်ဘၣ်, အဃ့ဃ့လၢတၢ်သီဒိၣ်လီၤ, ပှၤဖိမၣ်ဖိဆိကမိၣ်သးမ့ၢ်ယအမဲာ်ဝံၣ်လၢၤဘၣ်, တလီၤဘဲဒိၣ်ဘၣ်ညါ, လၢ camera မ့ၢ်မစံးဝဲယုၢ်လီၤဝဲ, ယုၢ်တကျိမး, တၢ်ကနၣ် ပတကနၣ်ကွံာ်ဒၣ်ဒီး, ယဲယဟဲခွဲးခွါသးလီၤနီၤ, မ့ၢ်ပှၤဖီဒၣ်ကစၢ်လံယီၤ, ကဆိကမိၣ်လၢယဖီဒၣ်ဒီး, ယဒုး, အလၢ, ช้อนเดียว มันไม่เผ็ดเลย ပှၤတဖှဲ, ကၠီနီၤအီၣ်ဒံးဘၣ်ဒီး, န့ၣ်န့ၣ်, တဲဟဲဘၣ်နီၤ, လီၤအဲၣ်တံၢ် မၤသီဘ့ၣ်ဒီး, အ view ပာ်လံ, okay, ဝ့ၢ် ကွံာ်တလါဒံၣ်မးလၢန့ၣ်, လဲၤဃု, လဲၤဃုအီၣ်ဝဲ, တၢ်ကပၤဒီဒူၣ်နီၤဖံနီၤ, နီၤဖုနီၤ, လၢဖုဘျၣ်စး တၢ်အံၤတၢ်မၤအိၣ်ဒီဒူၣ်ဧါဒီးဖုနီၤ, အိၣ်လၢကျိးပူၤယဲအံၤ, ဖုမၤဝဲဒၣ်ဒဲဖျၢၣ်ထံဆါ အိၣ်ဝဲဒၣ်အ့စ့, ลุ้นมาก တၢ်တဝံၤဧါ, မ့ၢ်တဝံၤဧါ, မ့ၢ်တဝဲသ့ၣ်, မ့ၢ်တဝဲသ့ၣ်လၢပမ့ၢ်တဲလၢဝံၤ, ထံဆးလီၤတ့ကျးဒိၣ်ဘၣ်ဘၣ်, အဝံၤအဝံၤ, ညၣ်ပာ်ထူတိၢ်မး နီၢ်နီၢ်တိၢ်စူၤပှၤ မ့ၢ်မနုၤကန့ၣ်မးဝဲ, မ့ၢ်ပအီၣ်မ့ၤဒီး တၢ်ခါအံၤဆီဃံ, ဘီဒီး, ဆီဒံၣ်, အပျဲစကတၢ်တိၢ်န့ၣ်နီၤ, ကွၢ်လၢယထံၣ်လီၤ, မ့ၤတခါအံၤ, မ့ၤတခါအံၤန့ၣ် လၢဃုာ်ပူၤနီၤ ယဆိကမိၣ်နီၤ မ့ၤတခါအံၤနီၤ လၢအဝဲဒၣ် ပစိကီၢ်မး, ပစိကီၢ်, ဝါလီၤ, ယနၢ်ကိၢ်ဘီလီၤကၠီယဲ, လဲၤတုၤလၢပစိကီၢ်တဝီလံနီၤနဲ, လဲၤတုၤလၢပစိကီၢ်နာ်က့ဒီး, ပဟဲတုၤလၢ Hi guys, ဂီၤနံၤဟါလၢကွၢ်ဒီးနီၤ တၢ်တနံၤညါအံၤန့ၣ် ယကလဲၤလၢသကိးလၢမဲၢ်လးကျိၤန့ၣ်, ဝံၤလီၤဒုးယကဲအံၤန့ၣ် ဂီၤခီန့ၣ် တအီၣ်နီတမံၤဘၣ်မး, ယပုၢ်မးလဲၤပှ့ၤဝဲဒၣ်ဘီဟဲကစၢ်မံၤအခီနီတခီ နသုကွၢ်စၢၤခီနီတခီလီၤအီၣ်မးနီၤ, wow, oh my goodness နကွၢ်ယဲ, အိၣ်လၢပထီသၣ်, နကွၢ်ယဲ, အကဲပှၤကညီတ့အီၣ်ဝဲစ့စ့လီၤမးနီၤ ဘဲကျိးဒ်အပှ့ၤတဒိၣ်ဘၣ်, အပှ့ၤဖဲ 10 လီၤမ့ၢ်ဧါ, 10 ဖဲန့ၣ်လီၤ, အံၤမ့မ့ၢ်လၢက့ၢ်မဲဒုး 50, တခွးန့ၣ် 50, တလံၣ်ဘၣ် တနီၣ်နီၢ်ကကီလီၤနီၤ တခါအံၤဒုး က့ၢ်မဲန့ၣ် အံၤနကွၢ်စၢၤအံၤပှဲၤပှဲၤနီၤ, ပှၤဒၣ်ပှၤဆါဝဲဒၣ်ပှဲၤပှဲၤယဲန့ၣ် အိၣ်ဖးယဲ, မ့ၢ်လၢက့ၢ်မဲန့ၣ် ဆါပှဲၤပှဲၤအံၤလီၤ ဘၣ်ဆၣ်က့အပှ့ၤဒုး 50 အိၣ် 80 အိၣ် တပီၢ်အိၣ်, အတၢ်ပှ့ၤဒိၣ်မး အဃိသတးန့ၣ် ယမ့ၢ်ဟဲက့ၤအိၣ်, မ့ၢ်ယၤန့ၣ် ယမ့ၢ်ဟဲက့ၤအိၣ်ဖဲဘဲကျိးန့ၣ် တူၢ်ဘၣ်ဒီးယအီၣ်ဝဲဒၣ် လဲၤလီၢ်လီၢ်လီၢ်ဘီဒီး ယအီၣ်သ့ၣ်ယသူၣ်တံၢ်တံၢ်မး ကဲဒီးတၢ်အီၣ်လၢဒီး ပှၤကညီစုလီၢ်လီၤဒီးနီၤ အီၣ်လီၤဒီး အီၣ်ဒၣ်ဟဲဟဲဆံးဆံးဟီဟီအံၤန့ၣ်နီၤ, မ့မ့ၢ်လၢဒီးယိၤသ့ၣ်န့ၣ် အီၣ်ဒၣ် အဆၢဘီဒီး အသ့ၣ်တၢ်အီၣ်န့ၣ် ပာ်လၢတၢ်နုၢ်ထံသ့ၣ်မနုၤသ့ၣ် ယအီၣ်ဝံၣ်အီၤမးယၤန့ၣ် တစဲးဝဲတၢ်နုၢ်ထံလၢဒီးတၢ်အီၣ်တၢ်အီကျါအီၤ ယသးကလဲၤန့ၣ် ယဘၣ်သးဘီန့ၣ်မး, နကွၢ်လံ လၢယကအီၣ်ဘၣ်သုခီနီၤနီၤ နမံၤယကအီၣ်ဘၣ်သုခီနီၤဘီဒီး ယကလဲၤ ဟးလၢယသကိးအိၣ်, ယကလဲၤဟးလၢသကိးအိၣ်န့ၣ် အကဲ ပကလဲၤ ယကလဲၤအိၣ်ဒီးဖဲန့ၣ်တနွံမး အဃိန့ၣ် တၢ်နံၤညါအံၤန့ၣ် ယဟဲအီၣ်ဘၣ်သုခီနီၤ အဲလဲၣ် မံခ့လီၤလံအီၤဘၣ်. မၤအမုၢ်ဟဲသၣ်ကဲ, တၢ်အံၤမုၢ်သၣ်သံသိလံမး, အဝဲကဲဝဲ, မၤမၤလံ, ဒိဒိဒိလံ, မၤတရူးအီၤ, မုၢ်သၣ်ဒုး, ဘၣ်ဖုး, ဘၣ်လံဘၣ်လံ အဟဲရၤမးမုၢ်သၣ်, ယူၤကိၢ်အူလီၤ. Wow, ကွၢ်လံခွဲးခွါန့ၣ်. လီၤအီၣ်ညါ, နထးခိၣ်ထံလီၤလံမ့ၢ်ဧါ, အီၣ်ဝံၤလံ, နီၣ်ဝံၤလံ. အဘၣ်ပ့ၣ်, ကဲတဒဲကဲ ပှၤခ့ဒိၣ်ဒၣ်မူန့ၣ်, ညီအမ့ၢ်ဝံၤလံ. စီၤကညီ. စီၤညီတဲ cameraman ဘၣ်. အဝဲအဝဲလၢကွၢ်လၢမုၢ်ဒၣ်. မ့ၢ်ဧါ, နတဲနအီၣ်ကွၢ်လၢမုၢ်တံၤလီၤဝံၤဒီး, ဝဲဒၣ်သ့လီၤမးလံ, သ့ၣ်ညါ, တခွါတဆံမးအီၣ်ဘၣ်အတံၢ်. ဟးမုာ်ဝဲဒၣ် မူခိၣ်ကမူၣ်, တၢ်ကွၢ်ဒုး. အိၣ်ဝဲတမုာ်ဘၣ်နီၤ, အိၣ်ဘျဲလံဒီး. အတဲမလဲၣ်, ကညီသူနၢ်ပၢၢ်လီၤ. အိၣ်ဒီးဒုးယဲၢ်. Wow, ဝံညါ. နတဲလီၤနံၤဒၣ်လဲၣ်. ယတဖုယနံၤဒိၣ်, ကညီသူနံၤ, နစူအီၣ်ဝံၤလံ, ယမ့ၢ်ဖုယန့ၣ် စူၣ်သးန့ၣ်. ပှၤပျၢ်လီၤ RPG ဖျၢၣ်. ပှၤလၢယအီၣ်လၢလံဘၣ်န့ၣ်, နၢ်လူၤအီၣ်လၢပျီ, ဂၤယၤန့ၣ် တကၠိဖျါန့ၣ်, ယကဘှီလၢဘှီလီၤ ယကဒ်လီၤ, ဒ်ကီၢ်ချၢလီၤ, လၢ USA. ကျဲကမၣ်, ကျဲဖးဒိၣ်မး, မ့ၢ်မုာ်ယါတၢ်လီၢ်ခံ, အံၤ ဟံၣ်မုာ်မး guys, မုာ်တံၢ်မုာ်တံၢ်မုာ်ဟံၣ်မုာ်, တၢ်မ့ၢ်တၢ်စူၤလဲၤဝဲကဲယၤကျဲဘျ့မး, မုာ်ယါ, ဟဲဟးလၢမဲၢ်လးကျိအကဲယၤလၢ, ယဟဲဘၣ်န့ၣ်ယခါတဘျီ မ့ၢ်သ့ၣ်ညါလီၤဘၣ်, ဘၣ်ဟဲဘၣ်န့ၣ်ယခါတဘျီ, guys ခဲအံၤန့ၣ် ပကလဲၤဖဲလဲၣ်, ပကလဲၤပှ့ၤအီၣ်, ကွ့တံၢ်ဘီ ခဲမုၢ်ဆ့ၣ်န့ၣ် ပကလဲၤဃုအီၣ်ဝဲဒၣ်, ဒ်လဲၣ်, ကုၢ်တလးအီၣ်ဒံၣ်ဘျီဒ်န့ၣ်, ဘျီဒ်ပကလဲၤဃုအီၣ်ကုၢ်တလးအီၣ်ဒံၣ်လီၤ, ယကွၢ်လၢ, ယမါတသ့ၣ်ညါဘၣ် ကုၢ်တလးအီၣ်ဒံၣ်န့ၣ်မ့ၢ်, ကုၢ်တလးအီၣ်ဒံၣ်န့ၣ်မ့ၢ်ဧါ, တမ့ၢ်လၢယ drama လီၤနီၤ ယတဲနီၢ်ကီၢ်ကီၢ်လီၤ, ကုၢ်တလးအီၣ်ဒံၣ်န့ၣ်မ့ၢ်ဧါ ယတသ့ၣ်ညါဘၣ် အဟဲထီၣ်သးယဲလဲၣ်ဒ်သိး အဟဲထီၣ်လၢခိၣ်လၢ်ဝဲမ့ၢ်, အအိၣ်လၢ, အသ့ၣ်ထူၣ်အိၣ်ဒီး အသၣ်တအိၣ်နီတဖျၢၣ်ဘၣ်, အိၣ်အလၢ်ဖးသးပှၢ်လီၤလီၤတဲာ်မ့ၢ်ဧါ, အကဲထီၣ်အံၤလၢကုၢ်တလးအီၣ်ဒံၣ် အဒံၣ်ခါန့ၣ် ဟဲထီၣ်ဖဲလဲၣ်မ့ၢ်တကျိၤဘၣ်, တမ့ၢ်တဲလိာ်ကွဲဝဲတဲနီၢ်ကီၢ်ကီၢ်လီၤ ယတသ့ၣ်ညါဘၣ် တလဲၤဃုဘၣ်နီတဘျီအံၤဘၣ်မး အဃိသတးန့ၣ် my first time guys. န့ၣ်လၢယကွၢ်ဒီးနီၤ တနံၤညါဒ်ပီၢ်ဂုာ်ထၢၣ်ခဲအံၤလီၤ တလံဘၣ်, ခဲခဲအံၤန့ၣ် ကဘၣ်ဖဲ 7 နၣ်ရံၣ်ဘျဲၣ်မး ယမ့ၢ်တၢ်ကဖုညါ, အကဲခဲခဲအံၤန့ၣ် ပကကတဲာ်ကတီၤဝဲဒၣ်, လၢပကလဲၤမၤအီၣ်ဝဲဒၣ်, ကုၢ်တလးအီၣ်ဒံၣ်အဂီၢ်န့ၣ် ပကမၤဝဲဒၣ်နီၣ်တၢၤမး အဘၣ်ထီထီၣ်ဝဲလၢနီၣ်က့ၤ, ဘျီဒီး ပဘၣ်ကွၢ်ဝဲတမၤနီတဘျီဝဲ ယမၤတဘၣ်အံၤဘၣ်. Okay guys ခဲခဲဒီး ပကကတဲာ်ကတီၤသးနီၤ နကွၢ်လၢ ทำไม่เป็น ทำมั่ว အံၤ ပှၤမၤတကဲအံၤန့ၣ်လံဒီးနီၤ မ့ၢ်ယတထံၣ်ဘၣ်နီတဘျီမးလဲၣ် တမ့ၢ်ယထံၣ်အတၢ်နီၣ်တၢၤဖးထီ န့ၣ်ဒ်ကဲ ထီကံ Guys, ခဲခဲအံၤဒုး ပကကတဲာ်ကတီၤသး ပကပျၢ်န့ၢ်ပျၢ်နါမး ပကအီလုၢ်ကဲလၢနမး, ပကလဲၤ ကုတလးအီသး, ကုတလးအီဒံၣ် ကုတလးအီဒံၣ်. မဟါကပံၣ်ဟဲဒီးဒိၣ်, မုၢ်နၤခီန့ၣ် ပံၣ်လဲၤန့ၣ်နကွၢ်လံ, ပၣ်ဟဲဘၣ် လဲၤကတဲာ်ကတီၤသးလံနီၤ, ပျၢ်န့ၢ်ပျၢ်နါကလဲၤ ပှၤလၢဆဲလံနီၤလီၤ. လၢမူယါ အီပျၢ်န့ၢ်သး Hi guys, ခဲခဲဒုးကလဲၤလံနီၤ, ယကွၢ်လံ ပမၤအီၣ်ဝဲဒၣ်ကုတလးအီ, တလး, ကုတလး, ပမၤအီၣ်ကုတလးအီဒံၣ် ပှၤကဝၤအီၣ်ခါန့ၣ်, လၢကုတလးအီဒံၣ် ပှၤကပူၤလီၤဂီၢ်, ဒီးတၢ်အီၣ်တၢ်အီယသကိးဖီဒီးဝဲ, ဒ် let's go. ဆၢသးလၢကၠီလံ, ပကဟးဂ့ၤလိာ်ကွဲ, ပကလဲၤဟးဂ့ၤ, ဒီးဖဲး ဒီးဖဲး, ခဲခဲဒ်ပကစးထီၣ်လဲၤလီၤနီၤ, ကဲဒၣ် ယၤဒုးလၢယတၢ်မူပူၤဒ်တလဲၤဃုအီၣ်ကုတလးအီဒံၣ်ဘၣ်, ကုတလးအီဒံၣ်မး ဟဲဖးထီၣ်က့ၤလၢမး ယတသ့ၣ်ညါအဃိန့ၣ် ကလဲၤစးပၠးဝဲ လၢ ကၠီကတၢၢ်တဘျီ ဝဲ အတၢ် ဘၣ်တၢ်လီၢ်ခံဧါ, ဒ် တၢ်မ့ၢ်ဧါ, မၤလၢကုတဘျီ, မ့မ့ၢ်ကုန့ၣ် အိၣ်ဘၣ်ဒီဒူၣ်လဲၣ် ဒ်ပှၤပှ့ၤအီၣ်မဟါ, ပှၤလီၤကုတလးဒံၣ်မး တလဲၤဃုအီၣ်နီတဘျီ မ့ၢ်သ့ၣ်ညါဘၣ်, ယၤကၠီလီၤနံၤညါသနာ် ယတသ့ၣ်ညါဘၣ်မး, ကုတလးဒံၣ်န့ၣ်မ့ၢ်ဧါ, ယတၢ်ဆိကမိၣ်န့ၣ်မး, ယတထံၣ်အထူၣ်ခံန့ၣ် အသၣ်တအိၣ်နီတဘျီဘၣ်, ဘျီဒ်အအိၣ်အလၣ်ဖးလဲၢ်ဟါန့ၣ်မ့ၢ်ဧါ, ဘျီဝဲညါတဲဝဲဒၣ် အလၣ်ဖးလဲၢ်ဖီလာ်န့ၣ် အိၣ်ဒီးကုတလးအီသၣ် ကုတလးအီဒံၣ်မး, ဒီးကုတလးအီဒံၣ် အဂံၢ်တအိၣ်ဘၣ် ဟဲထီၣ်လၢဖဲလဲၣ် ယဆိကမိၣ်မ့ၢ်ဟဲထီၣ်လၢဟီၣ်ခိၣ်လာ်ဘၣ်, ယတသ့ၣ်ညါယဲဘၣ်, ဟဲကဲထီၣ်သးဘၣ်ဒီးလၢ တၢ်လဲၣ်နီၤ, မ့ၢ်န့ၣ် အဂံၢ်အဃိန့ၣ်ဝဲဒီး အအိၣ်ဒီးအဂံၢ်မး, အဂံၢ်မ့ၢ်ဒ်သိး အဝဲပဃုအီၣ်ပကွၢ်ဝဲဒၣ်န့ၣ် အကမူၣ်ကမူၣ်ဒိၣ်န့ၣ် လီၤကဒါက့ၤမး, ယၤနာ်က့ယတဃုအီၣ်နီတဘျီဘၣ်, ယပှ့ၤအီၣ်လဲၣ်လဲၣ်လီၤ, ယၤမ့ၢ်ယတလဲၤဘၣ်လၢပူၤနီတဘျီဘၣ်, တၢ်ယအိၣ်လၢဘဲကျိးန့ၣ်ဒ်ဧါ ပှၤညီတအဲၣ်ဟးတၢ်ချၢဘၣ်မ့ၢ်ဧါ, ဘၣ်ပမိၢ်ဒုးအသးပျံၤဘၣ် တၢ် ဟးကြီတအဲၣ်ဘၣ်မး, လဲၤဘၣ်နီတဘျီဘၣ်, လဲၤဘၣ် ကလဲၤဘၣ်ပှၢ်ပူၤလဲၤဃုအီၣ်တၢ်ဒုးဘၣ်ဒီးဆိကတၢၢ်တဘျီလီၤ, သုကၠီဒီးဆ့ကၤထီၣ်ကၠိယၤ, မ့ၢ် ဘၣ်မၤ မ့ၢ်နဲၣ်ဂၤဝဲပစိၤအါတကွၢ် လၢညၣ်ဖိဒီးဃုအီၣ်ဘၣ်လၢၤဘၣ်နီၤ, ညၣ်ဖိဒီးဃုအီၣ်ကိးလီၤ, တၢ်လီၢ်ကျါဒၣ်ဝဲ ပမၤအီၣ်စ့ဒိၣ်အံၤ ပသူပသံၣ်အါဒၣ်, သ့လီၤကလီပညီဃုအီၣ်ဝဲအါ, ဟဲဒုး ဟဲဘၣ်ဆိကတၢၢ်တဘျီ ဟဲဟးဘၣ်လၢကၠီ, ယထံၣ်နအီၣ်ဒၣ်ဒ်ဧါကၠီ, နမၤလၢနဆီၣ်န့ၣ် အံၤ ယကွၢ်ယၤန့ၣ် အဖျါမုာ်ဘၣ်ယၤမး ဖျါ nature ဘၣ်ယၤဒ်ဧါ, ယကွၢ်ဘၣ်သးဟးနာ်က့ ယတဲ ခိၣ်ခါန့ၣ် ယတဲလိာ်သးနီၢ်နီၢ်မး, ယတဲကဟဲဟးလၢနအိၣ် ယတၢ်ကဟဲက့ၤ content မး, ဘၣ်ဒီးယတဲဒၣ် ယတဲအီၤ ယကလဲၤဟးလၢနအိၣ်နီၤ ယတဲ ယတလဲၤဘၣ် တၢ်ဖဲဖဲမဲၢ်လးကိးသ့ၣ်တဟဲဘၣ်နီတဘျီယဘၣ်, ယဘၣ်ဆိကတၢၢ်တဘျီလီၤဒီး ယတဲယကလဲၤဟး, ဘျီတဲဒၣ် မ့ၢ်ကၠီဒုဒုအိၣ်ဒီးဒၣ်န့ၣ် တလဲၤမၤလီၤ, ယတဲ ဖဲလဲၣ်ကၠီဖဲလဲၣ်ယတဲ, ဘျီတဲဝဲဒၣ် ဒၣ် အမၤအီၣ်ဒၣ် တၢ်လၢအဆီၣ် YouTube န့ၣ် အက့လၢအမၤအီၣ်ဒၣ်န့ၣ်မး တဲဝဲ, ဘျီတဲ အဝဲန့ၣ်ပျဲယၤနီၤ, တဲ အီ ယသ့ၣ်ညါဝဲကၠီဂၤ ယတဲအီၤ ယသ့ၣ်ညါလီၤ ယကွၢ်မုာ်မး ယတဲဒၣ် ယတသ့ၣ်ညါန့ၣ်နအိၣ်ဖဲအံၤဘၣ်မး, ယတကျၢၤဝဲဒၣ် ယတဟဲအီၣ်နီတဘျီယံၤဘၣ်ဖဲ, ဘျီ ယသးခုယၤ ယဆိကမိၣ်ဒီး ယဟဲထံၣ်လိာ်သးနၤလၢသးခုဒိၣ်စဲးမး, တၢ်ကပီၤမးနီၤ, ပီၤကုတလးအီၤဒ်, တနံၣ်ညါတအီၣ်ဘၣ်နီတထံၣ်ဒံးယဲၢ်ဘၣ်လၢပီၤပီၤန့ၣ်, အီၣ်လၢကၠီလဲၤလဲၤ အမုာ်လီၤ ယဲဒၣ်ဟးလၢသမူသကိးကသံၣ်, အကဲဒၣ်မူခိၣ်စူၤယဲ ကျဲဟးဂီၤတကိးတကိးလၢထံ တုၤလံလီၤလံ, လံ လံ, ပာ်တီကးလံလီၤ, Oh my gosh. ယထံၣ်ဘၣ်ဒ်အကဲ ပစိၤအ့ၣ်ဒၣ်တၢ်ဃါအ့ၣ်ဒၣ်ယၤ ဖဲန့ၣ်ကမၤဃံလီၤ. Okay, let's go, everyone. นี่ ပကမၤကသံၣ် ကစိၤကသံၣ်. တမၤဘၣ်ဒီး บางทีมันไม่มีอะไรอะ มาใส่นี่ก็ได้นะ ไม่ น้องเขาจะหนักหรือเปล่า โอ้ย น้ำเนี่ยก็กินคนละขวดของใครของมัน မၤလၢကိာ်ဘိကဲး. ပစိၤအါရၣ်ဒီး ပစိၤဒီးနဝၢ်လီၤထဲန့ၣ် ကိးမထံကဲန့ၣ်ဒီး အ့ၣ်မၤလၢပစိၤလံ ပစိၤ ပျံၤပစိၤလံလ့ နီၤ ခဲကဲအံၤနီၤ ကွၢ်လံ လံ ဒ်လီၤ သကိး မ့ၢ်ယါ ใช่ แต่ในเนี้ยมันปกติอยู่ที่เห็นมันลงรูปแต่ละรูปนี่ นะเจ้า แค่นี้ ที่เราไปอยู่เมืองอะ နသ့ၣ်ကနီတယဲၢ်အီၤ တလိၣ်ဘၣ် ပှၤဃုဘၣ်သးကလါလံ ဟါ ယဲၢ် နသ့ၣ်ကနီတအီၤ ပဟဲဃုအီၣ်ဆူတၢ်ဒိး guys ဆူနၤလၢပှၤဟဲဃုအီၣ်ကုတလီၤဒံအီၤ Hello အီ နကွၢ်လၢပဒ့တၢ်ခါန့ၣ် လီၤတဲာ်ညါ လၢထိၣ်က့ၤလီၤဒိၣ် မ့ၢ်လီၤတဲာ်ဒီးဒူၣ်အဆၢလၢန့ၣ်မး အံၤ ပဒ့တၢ်လဲၤလဲၤ guys အံၤ မ့ၢ်ယါလၢမ့ၢ် ဖုဧၢ, နလဲၤဖဲလဲၣ်အံၤ, ဒ်နဟဲထီၣ်ကစၢၢ်ဖးကဲနီၤဖုနီၤ, ဝဲတၢ်နီၣ်မတီၤပူၤသ့လၢၤဘၣ်အံၤ, နီၤ တၢ်ကျဲတဘိအံၤနီၤ, နီၣ်မတီၤပူၤတသ့လၢၤဘၣ်ထီၣ်ထီၣ်လီၤလီၤ, တၢ်န့ၣ်ဖုဖုကဲလၢအဒဲဒဲဝဲ ဖုလီၤသးကညီၤမး guys, လၢကျိး, ကစၢ်ဟဲဝဲပျိစကိးစကိး, ပမ့ၢ်ပဟဲထီၣ်မးယနၤ အံၤပလီၤဘှံးညါ, ဖုဖု, ကလီၤဘှံးထဲလဲၣ်နကွၢ်, လဲၤတၢ်ဖိဃီလဲၤတၢ်ဖိဒီဖှဲး မုာ်မး, ဘှံးတၢ်က့ၢ်မုာ်လီၤ guys, အံၤ, တၢ်ကိးဒီးတၢ်ကိးလီၤဘှံး တၢ်ကိးလီၤဘှံး, အမုာ်ယဲလီၤ. Guys သုကွၢ်ဒ်နီၤ, နီၢ်ဒိၣ်လၢ ခးကလိာ်ကွဲမုာ်မး, တိၤတိၤတိၤ. တုၤလံဧါ, တၢ်ဒိးအိၣ်လံဧါ, အိၣ်ဒံးဘၣ်. အံၤ ဒဲးဖိတဖျၢၣ်, ဒဲးဖိတဖျၢၣ်မ့ၢ်ယါ, အိ ခုယုၢ်, မ့ၢ်ယါန့ၣ်, အမုာ်လီၤမုာ်. ထီၣ်ကစၢၢ်, ထီၣ်ဃုာ်, အံၤ မုာ်တံၢ်, မုာ်တံၢ်, အံၤ, မုၢ်မုၢ်ရၣ် ပဟဲတုၤလၢပစိၤကီၢ်လံ ပကၠီတဲဝဲဒၣ် ဝဲခိၣ်မူတကၠီဒီးဟဲတုၤလၢပှၤလံ တၢ်ဒူၣ်ကပၤဘၣ် ဘၣ်ဟးမၤတၢ်ဒူၣ်ကပၤဘၣ်အံၤ, ဘၣ်ဟးခီဂာ်တၢ်ဒူၣ်ကပၤဒ်အံၤ Oh my god. တၢ်ဒိးဒိၣ်နဒ်လီၤ, နက့ၤကူၣ်ဒီးနမဲာ်ညါန့ၣ်, နပျးနမဲာ်ညါလံမးထံၣ်ဘၣ်ထံၣ်န့ၣ်, လၢန့ၣ်, နမဲာ်ညါန့ၣ်, တၢ်စံးဖိတဘိန့ၣ်, ယိဒၣ်ဒဲး ကဲအီၤဒ်လံတမီၤဂီၢ်, နန့ၣ် မ့ၢ်နခံဒ့ဒ်လဲၣ်, မ့ၢ်ဘၣ် ပစိၤဒီဒူၣ်, ကၠီပၤဝ့ၢ်လံ, ပစိၤ, ပစိၤဝ့ၢ်, လီၤကံဒီးလၢလူအ့ၣ်, သးပှၢ်ဘၣ်သညါလီၤ, လီၤကံလီၤ မ့ၢ်လၢကံလီၤ, မ့ၢ်နီၤ, လီၤကံလီၤကီ ထါမ့ၢ်တုၤန့ၣ်, ယဲဒ်က့ၤတုၤန့ၣ် ဆိတၢ်ပူၤလီၤဘၣ်ယၤသးဘဲလီၤ မ့ၢ်နီတကျိဒီးမ့ၢ်အါ, จะกินอีกเหรอ ทุกคน ถ้าเราได้กำหนึ่ง เราจะเป็น มาจอจอจอ တၢ်အံၤဝဲဟးဟဲခံလီၤ, ဝဲဟး, นี่เห็นไหม ဟဲဒဲးက့ၤကူၣ်ဒီး ทุกคน က့ၤကူၣ်ဖိဒီး, သ့ၣ်ညါ, ပှၤအဲၣ်ဝဲအဲၣ်ဟဲတုၤလံဒီး, ပှၢ်ပူၤလီၤပှၤအဲၣ်ယၤ ပှၤအံၤဒူ, ဒူ, my happiness, my happiness. ယဒ့ညါခံခီခံခီ, ဖျဲးညါ, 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 ဒီဒူ guys. နီၢ်, ယ လီၤအဲၣ်. This is my first time. Oh, oh. Good job to me. เห็นไหม ဆံဝဲဖိတဒီဖိဒ့ဖိညါဖိ အ့ တ့ၢ်စုလံ ဆဲတ့ၢ်နစုလံဧါ, လဲၤကွၢ်ဒံးဆဲ, အိ ဘၣ်ပူၤနီၤဆဲတဘ့ၣ်လၢ န့ၣ်တဘ့ၣ်ဆဲတဘ့ၣ်န့ၣ်, တကမၤညၣ်တဘိ, ယမ့ၢ်လဲၤလၢကွၢ်မ့ၢ်ဘၣ်လၢမံၤမံၤနီၤ, ဆၢအီၣ်ညၣ်လံ, ဆၢအီၣ်ညၣ်လံ, ပတအီၣ်ဘၣ်လၢၤဘၣ်, လ့လ့လ့ Bless. That's a blessing. ဒိဆိ, ဒိဆိ. That's so big. ညၣ်ကူ ညၣ်ကူ ညၣ်ကူတမ့ၢ်ဘၣ်. အစံၣ်ချ့မး bro. ဖီၣ်ကယီကယီလီၤ. ဘျးလံ, ဘျးလံ bro. Bro, ဝံချ့ bro. မၤချ့ဒၣ် speed ဖိတစဲးဖိ. ယတၢ်ဃုညါ အံၤ ဒ့မုၣ်ဖီန့ၢ်ညါဧၢ, Oh my God. ယဖျဲးညါ, ညါနီၢ်လီၤကဖီန့ၢ်ညါ, လံ, ယရှဲ ယရှဲ. ကဲ, န့ၣ်ညါဒီးဒူၣ်ညါဆိပကွၢ်ပလဲၤဖီန့ၣ်, guys လၢယဒ်ပလဲၤဃုအီၣ်န့ၣ်, ယကူၣ်ဒီးတဲအီၣ်ဘျဲတဘျီယဂီၢ်ယံၤနီၤ. Guys လၢဒီးပလဲၤဃုအီၣ်တၢ်ဒီးန့ၣ် ယကူၣ်ဒီးဒီးဒူၣ်ညါနကွၢ်စၢ် the result, finally we get to eat this one. ယတလၢဒ်သိးလၢတၢ် ခိၣ်တခါန့ၣ်ပလဲၤမး, အကဲဒီးပထံၣ်တၢ်ဒိးဘၣ်ထံၣ်ဧါ, အဃိပသးဆံးယဲ တုၤလၢလီၢ်ခံကတၢၢ်လီၤ ဒ်ပဟဲက့ၤက့ၤလီၤ ပထံၣ်အါထီၣ်အါထီၣ်မးလီၤ ပဟဲက့ၤဒၢးဖိ ဂၤစဲးဂၤစဲးလီၤ ဒ်ပတၢ်န့ၢ်ဖးအါညါမးအံၤ, ဒ်ပအီၣ်ဘၣ်ဒ်, န့ၣ်တပစးဂီၢ်လံ အီၣ်ဘၣ်အ့ၣ်စ့စ့လီၤ. လီၤအဲၣ် ဖဲမုၢ်က ကၠီဒုတဲဝဲဒၣ် အလဲၤထီၣ်လၢအဝဲဒၣ် ပစိၤကီၢ်မး, ပစိၤကီၢ်, ဝါလီၤန့ၣ်, ယနၢ်ကိၢ်ဘီလီၤကၠီယဲ, လဲၤတုၤလၢပစိၤကီၢ်တဝီလံနီၤန့ၣ်, လဲၤတုၤလၢပစိၤကီၢ်နာ်က့ဒီး, ပဟဲတုၤလၢပစိၤကီၢ်နာ်က့ ပအီၣ်ဘၣ်အဝဲတၢ်ဒိးတၢ်လၣ်နီၤ, ပလဲၤတုၤလၢပစိၤကီၢ်နာ်က့ ပစိၤဟ့ၣ်ဒုးအီၣ်ဘၣ်တၢ်အီၣ် ပတစးဂီၢ်ဒံးနီၤ, အဝဲ ပကက့ၤထံၣ်က့ၤလိာ်သးလၢဟံၣ်လီၤနီၤ, ဒ်ကက့ၤကွၢ် ကက့ၤမၤဒံးကုတလါဒ်မကးဘီဒံးနီၤ, ယနၢ်ကိၢ်အူလၢဒီး နလဲၤမၤပူၣ်လီၤန့ၢ်ပစိၤ, အယသံလီၤန့ၣ် နကန့ၢ်ကဒါက့ၤ တဂၤလီၤ, ယလဲၤတဂၤလီၤ အသၣ်မ့ၢ်မၤမ့ၢ်မၤ, အဘိယၤကွၢ်န့ၢ်ဝဲလီၤ, ပလဲၤဒုးအီၣ်စၢၤဝဲဒၣ် ပစိၤသံတပစးဂီၢ်လီၤ ပစိၤဟ့ၣ်ဒုးအီၣ်ပှၤတပစးဂီၢ်ယဲလံ, Let's go. ကဲဒီးဖဲလံ, တုၤန့ၣ်လီၤလီၤအံၤလံ, ခီၣ်ဖံးခီၣ်ဖျီၣ်, မီၢ်တကါသီလီၤမးဒ်ဟးဆီၣ်အံၤမီၢ်တကါ, နီၢ် အကစၢ်တၢ် ခဲခဲအံၤဒုး ပဟးပဖၢလီၤဘဲလံမး, အဃိန့ၣ် ပကလဲၤအီၣ်ပှဲၤဟဲဖၢလီၤ တမ့ၢ်လၢပကအီၣ်မူနီၣ်တယ့ၢ်ဘၣ်, ကဲပကက့ၤဖီလၢဟံၣ်တဝီယဲၢ်ကၠီနီၤ, အဃိန့ၣ် ကဲဝဲပကလဲၤအီၣ်ပှဲၤမၤပှဲၤဆိဟဲဖၢပလီၤဘဲမး, မၤပှဲၤဂ့ၤဟဲဖၢ လၢမုၢ်ဂီၤအီၣ်ဘၣ်မ့ၢ်နီၣ်ထံၣ်ဘၣ်, ပကမၤပှဲၤထီၣ်ဆိပစဲးဝံၤဒီး အဝဲအကလဲၤဃုအီၣ်ဒံးကုတလးအီၣ်ဒံးမး, မ့ၢ်ကအီၣ်ဘၣ်တအီၣ်ဘၣ်ဟ့ၣ်ဘၣ်, မ့ၢ်တအီၣ်ဘၣ်ဘၣ်နာ်က့န့ၣ် အအိၣ်ပာ်လံမး, ကဲ လဲၤအီၣ်ဆိ Let's go. ကဲ ပလဲၤအီၣ်မ့ၤလီၤ, ทุกคน ไปกินข้าว. ပကက့ၤဖီဒၣ်တပဲာ် ပကအီၣ်ပှဲၤဆိဟဲဖၢပလီၤဘဲ. โอ้ย ดีนะ เพราะมันยังไม่เปื่อยนะ ไปทุกคน โอเค လၢန့ၣ် လၢန့ၣ် အီၣ်မ့ၤလၢစုလီၤဝဲ နီၢ်ဒီးန့ၣ်နီၤ ဖီၣ်န့ၣ်လၢ မၤန့ၣ်လၢ ပှၤကလဲၤဖဲ လၢဆိကမိၣ်လၢယလီၤဘဲဝဲလၢယလီၤဘဲတက့ၢ်လီၤ, လၢဆိကမိၣ်လၢၤဘၣ်န့ၣ်ဒီး, guys လၢ လီၤအဲၣ်တံၢ်, တအိၣ်အါအါဘၣ် အိၣ်တၢ်တအိၣ်မံၤလၢတၢ်တအိၣ်, လၢန့ၣ် ပကလဲၤအီၣ်ဒၣ်လၢဒဲပူၤန့ၣ် ဒဲဖိကၠီပူၤ, ဒီးဖှဲးလီၤပီသးဆံ YouTuber လီၤဘဲလၢသီတဖဲလၢၤဘၣ်, ဝဲမုၢ်ညါလၢန့ၣ်, ပှၤလၢခီၣ်ဖံးယံၤလီၤ, နကတၢ်တိၢ်ခါအံၤ နီၢ်နီၢ်မၤဝဲလၢမုၢ်ဂီၤကန့ၣ်, တၢ်ခါအံၤန့ၣ် အကဲဝဲဒၣ်ကိၣ်ခ့နီၤ guys, တၢ်ဒိးတၢ်ဒိး, အဝဲဒၣ်, မ့ၢ်မ့ၢ်မ့ၢ်, လၢန့ၣ်န့ၣ် ဖဲက့ၤကၠီလံတကွံလါ, တၢ်ကွံလီၤမ့ၢ်လဲၣ်, Okay. ပှၤမူကီၢ်ဖိဝဲၢ်ဖိကဒိပၠးက့ၤသုလၢ ဟံၣ်ဃူဒီးဒုး အဒိဝဲပစိၤတအဲၣ်, ယၤနာ်က့ယဒဲးတခါလီၤ ယဒိမ့ၢ်တချုးဘၣ်, ဒဲးတခါဒဲးဘီချုးလဲၣ်, နာ်က့သ့ၣ် ပဝဲနခံန့ၣ် တဲမ့ၢ်လဲၤသ့ၣ်ဃၢၤ တၢ်ဒိးခါန့ၣ် ပှၤသ့ၣ်ဃၢၤဝံၤလံ, ဘၣ်သ့ၣ်ဃၢၤဒံး, มาด้วยตัวจริงนะ ของแท้ ของแท้ အီၣ်မ့ၤလီၤ ทุกคน ကအီၣ်ဘၣ်မ့ၤလီၤ, ကၠီဒုးလီၤဘဲလံန့ၣ်, တအီၣ်ဘၣ်စၢၤမ့ၤလၢမုၢ်ကၢ လီၤဘဲကကနီၤလီၤ, နက့ၤကူၣ်တၢ်တကဒိလီၤဘဲ, ဒ်သိးပဃ့ယဲယဲ, ပလီၤဘဲန့ၣ် ပစုကနီၤခီနီၤ, တဲတဂ့ၤ, န့ၣ်လၢတၢ်ဘီအုၣ်ဂၤနာ်က့, အဝဲမ့ၢ်လီၤဘဲန့ၣ် အကတဘီအုၣ်န့ၣ် ဘၣ်ဒိဝဲယၤနီၤ. အဝဲမ့ၢ်လီၤဘဲထံထံ နကွၢ်စုတနီၤတကဲန့ၣ်လဲၣ်, တဃီဒံးလီၤ, အီဒံသး, ဒီးထီၣ်ခိၣ်ဘၣ်ဒိယၤအံၤ, အိၣ်ဒီးဆီခွံဘၣ်ဆီညါ, ထီၣ်ခိၣ်ဘၣ်ဒိဧါ, ဒိတကိးတကိး ပှၤအဲၣ်ဆီဒံၣ်ဖိကၢ်, ใช่ มันไม่ เพราะว่าไข่มันไม่สวยอยู่แล้วอะ ကအီၣ်မ့ၤလီၤ ကအီၣ်မ့ၤလီၤ, ไม่ออกก็ต้องออกแล้ว ပဆ့ၣ်နီၤအီၣ်မ့ၤလီၤ, လ့ဒီပှဲၤ, ဒီးမုၢ်ကလီၤဘဲလံန့ၣ် တအီၣ်လၢၤဘၣ်. คือเชื่อหนูเถอะ ไว้ข้างนอกได้ แล้วก็อันเนี้ย အီၣ်မ့ၤလီၤ, အီၣ်မ့ၤလီၤ, တၢ်ခါအံၤန့ၣ် ပကျါတမ့ၢ်လၢ ကွၢ်ဒီး camera ဂၤဖျၢၣ်ဂၤဖျၢၣ်မးလဲၣ်, တၢ်ခါအံၤန့ၣ် ညၣ်ပာ်ထူတိၢ်မး နီၢ်နီၢ်တိၢ်စူၤပှၤ မ့ၢ်မနုၤကန့ၣ်မးဝဲ, မ့ၢ်ပအီၣ်မ့ၤဒီး တၢ်ခါအံၤဆီဃံ, မ့ၢ်ဒီး ခါအံၤဆီဒံၣ်, တၢ်တိၢ်, အပျဲစကတၢ်တိၢ်န့ၣ်နီၤ, ကွၢ်လၢယံၤလီၤ, မ့ၤတခါအံၤ, မ့ၤတခါအံၤန့ၣ် လၢဃုာ်ပူၤနီၤ ယဆိကမိၣ်နီၤ မ့ၤတခါအံၤနီၤ အဘီဘီ အဂီၤဂီၤဃီ, ယကွၢ်လီၤဂာ်လၢဃုာ်, မ့ၤလၢဃုာ်ပူၤ, ဘျၢၣ်က့န့ၣ် ဖီၣ်က့န့ၣ်လီၤ, အ ဒီးဒူၣ်ဒီးဆှၢညါန့ၣ်မး ကလဲၤ, န့ၣ်မး, မ့ၢ်, တၢ်ဘျုး, ဖဲန့ၣ်တၢ်ဘျုးလီၤ, ဘုဝဲဖိတၢ်ဃံတၢ်ကွဲနီၤ, တၢ်ဃံတၢ်ကွဲ, တၢ်ဃံနီၤ, ဘုဝဲဖိယါလံယါလံဝဲ อร่อยไหม กินหรือยัง ยัง เดี๋ยวก่อนเลย หนูทำ ลุ้นมาก တၢ်တဝံၤဧါ, မ့ၢ်တဝံၤဧါ, မ့ၢ်ဝဲသ့ၣ်, မ့ၢ်ဝဲသ့ၣ်လၢပမ့ၢ်တဲလၢဝံၤ, ထံဆးလီၤတ့ကျးဝဲဘၣ်, အဝံၤအဝံၤ, န့ၣ်, ကၠီဒုးအီၤဝံၤဝဲလၢယဲၢ်ကၠီ, အဒုးယဲၢ်ကၠီလၢလီၤဒဲး, လီၤမ့ၢ်တန့ၢ်လၢၤဘၣ်, ဒီးယလဲၤ, ယလဲၤကၠီဒုးဝဲန့ၣ်လၢခံဂၤအံၤဒီး, တိၢ်လဲၤလိၤမၤလဲၤလိၤဒီး, ပှၤထံဆးဝဲ, နပျၢ်န့ၣ်န့ၣ်, အီၣ်ဝဲ, ယအီၣ်မ့ၤနီတၢ် ယအီၣ်မ့ၤစံ, ယလဲၤ, အလီၤအဲၣ်နီၢ်ကီၢ်လီၤ, အမ့ၢ်လံ, အမ့ၢ် အမ့ၢ်, နကွၢ်လံ, ကၠီဘျၣ်ဟဲကၠီဒုးယၤ အဝဲညၣ်, နလဲၤမၤအီၣ်ဒီး, ကွၢ်နီၢ်ညီဘၣ်လီၤ, ပဆိကမိၣ်လၢဒဲကစၢ်ဒီး, ခွံနၣ်ရံၣ်ဘျဲၣ်လီၤလဲၤ တမုာ်လၢၤဒီးမုာ်ယၤလီၤ, မ့ၢ်မ့ၢ် တၢ်ဘျုး တၢ်ဘျုးနီၤ, မ့ၢ်မ့ၢ်, မ့ၢ်ဝဲ, မ့ၢ် ကိညါလဲၣ်, ညၣ်ပူၤလီၤလံဝဲမး, ပက့ၤမၤညၣ်ပူၤဝံၤလီၤ, တလိၣ်လဲၤယူၤထံမဲာ်သၣ်, တလိၣ်လဲၤယူၤထံလၢ, တၢ်ဆိၣ်ဂ့ၤဟဲလီၤ, တၢ်ဆိၣ်ဂ့ၤဟဲလီၤလၢ မ့ၢ်မ့ၢ်, မၤတဲမုာ်နီၢ်လၢ, ယလဲၤဃုလၢယဒိးဘၣ်မး ယလီၤဘှံးဘိၣ်သံလၢ, လဲၤပှ့ၤအီၣ်ဆိဒၣ်ဝဲဒီး, ဝံၤညါ တၢ်ဝံၣ်ကဲဟးဃုအီၣ်ဘၣ်ဘၣ်, ဟးလၢဝ့ၢ်ပူၤန့ၣ်, ဟးဃုအီၣ်ဘၣ်ဘၣ်. လံ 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 ပအီၣ်ဒၣ်နကွၢ်ဝဲလံ, ဒီးပှဲၤအီၣ်ဒၣ်ထံဆးလီၤ. เดี๋ยวเอาอันนี้ใส่เข้าไปในนี้ ตัวนี้เหรอ ไม่ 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 เอาไข่เข้าไปในนี้ อ่ะ เดี๋ยวหนูเก็บ พิซซ่าใครได้เหลือนะ ทิ้ง ไอ้พริกนี่ အမ့ၢ်လံလၢ လီၤဘှံးအီၤ, လဲၤ အိၣ်ဝဲလဲၤ, ဘၣ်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 လဲၤ, တၢ်ဒိဝဲဒၣ်ယၤ တၢ်ဒိကတီၢ်ကျဲ, ကတံၤလၢ, အတဒ်ပှဲၤအါဒံးဘၣ်နီၤ, မၤထိၣ်ထီၣ်သးကဲ, တဲပၢၢ်မ့ၢ်လၢကၠီလဲၤန့ၣ် ပၢၢ်အီၤဒ်န့ၣ် ဖးဒီးအိၣ်န့ၣ်, ပကၠိ, ပကၠိအံၤန့ၣ်, မၤကစ့ကစၢ်လံ ကဖျိးလီၤန့ၣ် ท้องอิ่มหนังตาหย่อนแล้วค่ะทุกคน က့ၤထီၣ်လံ, ကလဲၤဃုအီၣ်ကုၤကလါဒ်လီၤ. ဒီး လဲၤလၢပကၠိကီၢ်ဝံၤလံ မ့ၢ်လဲၤလၢကုၤတလါဒ်ကီၢ်လီၤ. လဲၤက့ၤလၢကုၤတလါဒ်ကီၢ်လံ, မ့ၢ်ကထံၣ်ဖျၢၣ်ဖျၢၣ်ညါဘၣ်, ပညီဃုဝဲအါ ပညီဃုဝဲမ့ၢ်အါဘၣ်န့ၣ်, အအိၣ်, တဲကွၢ်လိာ်သးမဲာ်ပှဲၤအီၤ မဲာ်သီနါသီလဲၤလဲၤဃုအီၣ်ကုၤတလါဒ်နီတဂၤဘၣ်, အဃိန့ၣ်ဒုး ခိးကွၢ်စကားလီၤ clip ခါအံၤဒုးကမၤဒ်ယဲလဲၣ်. လဲၤပျးဝဲ မ့ၢ်ကအိၣ်ဒံးဧါနီၤ, မ့ၢ်အိၣ်ဒီးအိၣ်န့ၣ် မ့ၢ်တအိၣ်လၢမၤဘၣ်န့ၣ်, မ့ၢ်တအိၣ်ဘၣ်န့ၣ် အိၣ်ပာ်ဒံးမၤဘၣ်နီတမံၤဘၣ်, မ့ၢ်တအိၣ်န့ၣ် အိၣ်ပာ်လံ မၤဘၣ်လီၤ တုၤလၢအိၣ်လီၤန့ၣ်, ယလံ, ကွၢ်လံ သ့ၣ်ဒိလၢ ပအိၣ်လၢနီၢ်ဆံးခါကျီ မူညါနကွၢ်အံၤ, တနနီၢ်ဆံးခါတကွၢ်, မူညါ တၢ်လီၢ်တၢ်, ကွၢ်တၢ်ဖျၢၣ်ထံဆါဒီး, မ့ၢ်အီၤ တဲတဂ့ၤ သ့ၣ်နီၣ်ဝဲယၤလၢယနီၢ်ဆံး, အဝဲဟဲလံစု, သ့ၣ်နီၣ်ဝဲလၢယနီၢ်ဆံးခါဒီး, ဝဲယဲ, တၢ်လီၢ်ဒုး, လၢနမ့ၢ်တလဲၤဖိခံဒုး, န့ၣ် ပဟဲဟးလၢဖုဖုအဝဲဒဲ, မုာ်မး, လၢန့ၣ်, တၢ်ယုၢ်နီၤ သးဘီမ့ၢ်အိၣ်မုာ်နီၤ တဂၤဘှ့ဘှ့န့ၣ်, မ့ၢ်ထီၣ်ကွၢ်စးမ့ၢ်ဖုမၤမဒုလဲၣ်, လၢလၢ, မုာ်တံၢ်, ဃီစ့မး, ဖုနမၤမနုၤလီၤအံၤ, ဘျါစၢ်အီၤ, ကွၢ်စ့စကၤဒ်ယဲ, ဝဲ, ထံဆးဖုနဒဲဖျၢၣ်မုၢ်တရၣ်, ဝဲ, ကုၢ်တလီၤဒ်မုၢ်လၢန့ၣ်, လဲၤဃု, လဲၤဃုအီၤဝဲ, တၢ်ကပၤဒီဒူၣ်နီၤဖံနီၤ, နီၤဖုနီၤ, ထံဆး, လၢဖုဘျါစၢ် တၢ်အံၤတၢ်မၤအိၣ်ဒီဒူၣ်ဒီးဖုနီၤ, အိၣ်လၢကျိာ်ဝံၤယဲအံၤ, ကိးလီၤသးလံန့ၣ် ကိးစၢၤလီၤသးလံ, လၢယဖုမၤဝဲအဒဲဖျၢၣ်ထံဆး အိၣ်ဝဲဒၣ်အ့စ့, ခဲကွၢ်န့ၣ်နကျီၢ်နီၤ, ခဲကွၢ်န့ၣ်လၢနမဲာ်တလဲၤနီၤ, နအဲၣ်ဧါ, အဲၣ်ဝဲ ဒုးအီၣ်ကလီမ့ၤဘၣ်လံ ဖုတဘၣ်ဒိၣ်ဒုးအဝဲဒ်စ့နီတဘၣ်ဘၣ်, ဟဲလၢနလဲၤထီၣ်လဲၤထီၣ်, က့ဟီ က့ဟီ က့ဟီ, come on guys, guys, ဘၣ်လဲၣ်ဖု, မ့ၢ်မ့ၢ်ဖု, မ့ၢ် ဖုတဲဝဲဒၣ် ကွၢ်လၢချၢဃံတပၤန့ၣ်နီၤ တဲဝဲ, မုၢ်မး, ဝ့ၢ်, တၢ်တခဲန့ၣ်မ့ၢ်ဖိသၣ်မၤနီၤကီး ကလီၤဃံလီၤအံၤ, လံလံလံ, guys ကွၢ်လံလံလံ, ကုၢ်တလီၤသၣ် ကုၢ်တလီၤသၣ် ယကမၤယကဲဟီ ယကမၤယကဲ ယသ့ၣ်ညါလံ, ဝ့ၢ်ထံဆးလီၤ, guys နကွၢ်အံၤ မၤန့ၢ်ဝဲဒီဒူၣ်ညါ, ဝဲထံၣ်လဲၤလီၤ, ဝဲအလီၤဂာ်ဒ်သိးလၢလဲၣ်နီၤ, အလီၤဂာ်လၢ ထံၣ်ဘၣ်, နကွၢ်ဒ်, အိၣ်တဖျၢၣ်လီၤ မ့ၢ်ပှၤဒ်ပထံၣ်ဒၣ်ဘၣ်, ပတဲအမ့ၢ်အိၣ်တဖျၢၣ်န့ၣ် အိၣ်ဒီဒူၣ်ညါမ့ၢ်ဧါ, တၢ်လၢဝဲ, လၢဝဲလဲၤကုလဲၣ်, ကုန့ၣ်နီၤ, လၢန့ၣ်ဖျၢၣ်န့ၣ် ဖဲလၢဝၤဘၢဘၣ်ဖျၢၣ်လံ, ဝဲအအိၣ်လၢဟီၣ်ခိၣ်လာ်, အအိၣ်လၢဟီၣ်ခိၣ်လာ် guys ယထံၣ်နီတဘျီဘၣ်တၢ်အိၣ်ဝံၤ, အံၤ I'm so smart like no other people. Oh my goodness, this is ဝဲထံၣ်နီတဘျီ, အံၤဒီဒူၣ်နကွၢ် အံၤ, အလီၤလၢလါမံယၤဟီဒီး, ဝဲမန, ဝဲတဖိခါမန, ကဲန့ၣ် cameraman ထံဆးလီၤဝဲ, လၢကုသ့လံ, ဝဲအိၣ်လၢတၢ်တဘီတဘီဒီး, ပှၤတဂ့ၤဒုး ပှၤတဂ့ၤဒုး, အိၣ်ဒၣ်ဝဲ, ကဲ, ပတဲလၢပဘၣ်ဃုလၢ, အိၣ်ဒံးဖီလာ်မ့ၢ်ဧါ, ဒီဒူၣ်ဒီး, န့ၣ်တတိၢ်ယဲ bro, အိၣ်လဲၣ်, အံၤတထံၣ်ဘျီဘျီယဲ, တထံၣ်ဘၣ်ယဲအံၤလံနီၤ, ပှၤဘၣ်, အဝဲဒၣ်ကလဲၣ် ပှၤညီလၢတထံၣ်ဘၣ်ဒ်သိးယၤန့ၣ် အံၤတၢ်ဒ့ဒီဒူၣ်, တၢ်ဒ့ဒီဒူၣ်, လၢလၢလၢ ဖုမကဲန့ၣ် တဝဲန့ၣ်ပျဲလၢလၢ မုၢ်ကီၢ်ယဲထီၣ်မုၢ်ကီၢ်အံၤဘျးဝဲအံၤမဲာ်ဘျုးတိၢ်န့ၣ်, ได้เยอะมาก ပဟးဃုဘၣ်အံၤမး, Guys, this is my first time. ဝဲတၢ်ခါအံၤက့ၤကူတလီၤဒ်န့ၣ်, ဘၣ်လၢလၢသးပှၢ်သံတအိၣ်, အလီၤဂာ်လီၤသးအံၤနီၤ, ပှၤအီၣ်ဒံးဝဲမဲာ်ကၢ်လၢ်, ခွဲးခွဲး, ခွဲးပျီသ့ၣ်လၢအူ, မ့ၢ်ဘၣ်အကဲ, မ့ၢ်, အပှၢ်လံတဖျၢၣ်, ပှၢ်ဘၣ်, မ့ၢ်န့ၢ်တပူၤညါ, န့ၢ်တပူၤလံ, picture, picture. လီၤအဲၣ်မး, န့ၢ်တစဲးဖိ, မ့ၢ်လီၤ, လဲၤခံဘၣ်မၤဝဲ လဲၤခံဖိဒုးမ့ၢ်ဟးဘၣ်, အလီၤမးအိၣ်ညါတဖျၢၣ်ခံဖျၢၣ်အလီၤမးလဲၣ်, အိၣ်သၢဖျၢၣ်, စ့တံၢ်ဒီး, ယကွၢ်ယကဲယကဲဃုတထံၣ် ဘၣ်, น้องน่ารักมาก ယကွၢ်ယဖျဲးယထံၣ်တၢ်ကိးမံၤယၤ, အကဲနခွဲးထီၣ်နပ့လၢကၠိန့ၣ်ဧါ, ခွဲးန့ၢ်လၢဟီၣ်ခိၣ်လိၣ်လိၣ်န့ၣ်, အိၣ်စ့ဟီဒီး အဝဲဟးထီၣ်လၢန့ၣ်တိၢ်လၢန့ၣ်တိၢ်ဝဲ, မ့ၢ်ဟးလၢဟီၣ်ခိၣ်ကျါလီၤ. ဟဲလဲၣ်, တလဲၣ်နီၤ, ဝဲ အိ စ့တံ လၢဘၣ်န့ၣ်ကီလံ, ကွၢ်ဘၣ်ဒၣ်, ပှၤနီၤ ဖဲနခါထံးအိၣ်တိၢ်ယဲ, လၢန့ၣ်တိၢ်ယဲ, အဒ်သိးလၢ, ကွၢ်အိၣ်ဒၣ် နဖီၣ်လၢစုန့ၣ်မး, လံလံဒီး အံၤဒီးဒူ ယသံအံၤ ฉันเก่ง ဝဲအိၣ်လၢဟီၣ်ခိၣ်လာ်ဟီဒီး အိၣ်လၢဟီၣ်ခိၣ်ကျါမးထံၣ်ဘၣ်, เก่งที่สุดในโลกอ่ะ ဘၣ်သ့ၣ်အိၣ်ဒံးဧါ, လံတိၢ်, ဘၣ်သ့ၣ်လၢ, cameraman ဖုလၢ, cameraman လၢလၢကဆိးနကွၢ်အံၤ ယန့ၢ်ယၤသုမးသုကထံၣ်ယဲ, လၢကဆိးပပီနၤ, guys, လၢ guys, ပန့ၢ်ဘၣ်တစဲးဖိလံမး, တဘူၣ်အိၣ်လံဒၣ်, ပကက့ၤလီၤ, က့ၤလီၤကၠီ, တၢ်ပက့ၤကူၣ်ဒီးန့ၣ်ဖးအါညါအံၤလံ ပက့ၤကၠီ, က့ၤဆါလီၤ, guys, ကစၢၢ်ခဲအံၤလီၤပျံၤနီၤ မ့ၢ်လီၤတလ့ၣ်ဒံး, နကွၢ်လဲၣ်, ဟဲထီၣ်ကစၢၢ်ကပၤဒံးဧါ, တၢ်လူၢ်ကပၤမး ကဲအိၣ်ယၤလၢယၤလီၤဒုး နခီၣ်သ့ၣ်တပြးညီယ့ၣ်လီၤ, ဟဲထီၣ်တတၢန့ၣ်, မၤသးလီၤ cameraman မုာ်ယၤ, မုာ်တပှၢ်, မုာ်ယၤ, ဟဲထီၣ်တတၢန့ၣ် မၤသးဂံၢ်ဆူၣ်ဘါဆူၣ်ဒီး က့ၤလီၤလီၤခီၣ်တနီၤဆူၣ်တနီၤလၢပျီဒီး, okay, လီၤအဲၣ်တံၢ် မၤသးဘ့ၣ်ဒီး, အ view ပာ်လံ, okay, ဂ့ၤမး ဂ့ၤမး, guys သုကွၢ်စးကျီၢ်လဲၤလဲၤ, ကွၢ်လံ, ပှၤကွၢ်ကျီၢ်ဖိတၢ်အိၣ်မူ, တၢ်န့ၣ်ဟဲကွၢ်ကျီၢ်မး, တနံၤညါအံၤန့ၣ်နီၤ, ပျဲၢ်ဖိသ့ၣ်, တနံၤညါမ့ၢ်ဧါ သုမၤလိတၢ်န့ၣ်, သုသးဝံၣ်တၢ်ဘၣ်လံဧါ, ယမ့ၢ်သုမၤကနဲၣ်န့ၣ်, အဝဲကွၢ်လံယအိၣ်ဒီး အကနဲၣ်ဒိၣ်ကဲ ကနဲၣ်, ပျဲၢ်ဖိသ့ၣ်ကွၢ်လံယဒီး, ကွၢ်လံ, ကွၢ်လီၤ, ဝဲဖု, ယန့ၢ်ပယီၤမၤကနဲၣ်သးသ့ၣ်န့ၣ် သးကွၢ်လံဧါ, ယပျဲၢ်ဖိဒ်တကွၢ်ယၤနီတဂၤဒီးဖု, okay, ဒိရမံဖဲ, ကဲလၢဆဲဖဲန့ၣ် ဘျီယဒိးညါတၢ်ဂီၤဒံး, ဆဲမ့ၢ်, အတအ့ၣ်ဘၣ်, အတအ့ၣ်ဘၣ်နီၤ, ယတအ့ၣ်ဧါ, တဒိတၢ်ဂီၤဘၣ် လဲၤဝံၤဒီးခိၣ်က့, နလီၤနံၤဒၣ်လဲာ်တၢ်, န့ၣ်န့ၣ်န့ၣ် ဘျီန့ၣ်လံၤလၢသံဒ်, နီၢ်ဖုနီၤ, မ့မ့မ့, ဒ် let's go ဒါ, တၢ်ကိၢ်ဒိၣ်မး, တၢ်ကိၢ်တၢ်ဒံၣ်ကိၢ်ဒံမုာ်တၢ်ပျီပူၤယဲ ဟးနီတဘျီယဲ မုာ်သပှၢ်လီၤ guys, မုာ်တံၢ်, ဒ်ဒ်လံ ပှၤမ့ၢ်မၤတီၤယဲယဲမး အကဲဒၣ်ဒ်သိး, ယသ့ၣ်နီၣ်ဘၣ်လၢယနီၢ်ဆံးခါန့ၣ်, လၢညါခါပအိၣ်န့ၣ်မး, ပအိၣ်လၢပသဝီန့ၣ်ဒ်ဧါ ပဘၣ်မၤပဟံၣ်ယဲယဲလီၤ ပဘၣ်မၤ, ဟံၣ်န့ၣ်, ပြဲၤန့ၣ်ယဲယဲလီၤမး, ယဘၣ်ဝးယဲ Let's go ဝါ, လၢန့ၣ်လီၢ်ဘိနၢယၤမုာ်တံၢ်, မ့ၢ်, ထဲဘၣ်တဒူၣ်န့ၣ် န့ၢ်ဒီဒူၣ်, တလီၤသး ညါဖိဒီဒူၣ်ဒီးနကွၢ်အ့ၣ်အ့ၣ်, มีหัวหอมไหมคะ နကွၢ်, အန့ၣ်, ဝဲ, ညါဖးဒိၣ်ညါ, ဝံၤလံ, နဖိပြံ, ဖးန့ၣ်လီၤ, ဖးန့ၣ်, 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 ပှၤခွဲးဝဲ, အဖိဂၤပှၤခွဲးဝဲဧါ, ယဲပှၤခွဲးဝဲဒံး, လ့ၣ်ဖဲဃုအီၣ်ဝဲဒၣ်ကုတလီၤဒ်န့ၣ်နီၤ ကွၢ်လံ ဒီဒူၣ်ဒီးဆၢဒီး Oh my goodness dear ပပာ်ဖှိၣ်ကဒါက့ၤလီၤမ့ၢ်န့ၣ်ဒီဒူၣ် ပာ်ဖှိၣ်ကဒါက့ၤလွံၢ်ဂၤယဲၢ်ဂၤ တၢ်မၤမး လံ အိၣ်ယၤလီၤ ဝဲဒီး ယမၤနၤဟံၣ် ယကစီန့ၢ်နၤ နကစီယၤ OK OK ယကတိၤလီၤပာ်န့ၢ်ဂၤဒ်မ့ၢ်ယၤ မ့ၢ်န့ၣ် ပကမၤအီၣ်တၢ်ကပီၤနီၤ ပကွဲးဖိ ကၠီဒ့ဒ့တအီၣ်ဘၣ် အဝဲ ကုၤဟီသၣ်ဖီပီၤနီၣ်ဘၣ်ဘၣ်ဒီး မၤအီၣ်ဂ့ၤအီၤမးနီၤ အလၢန့ၣ် ကၠီန့ၢ်ယၤလီၤ ကၠီတနီၤ ကၠီတနီၤ ပီၤတနီၤမး ဒီဒူၣ်ဒီး တၢ်ခဲအံၤဒုး တၢ်ခဲအံၤဒုးဖီပီၤနီၤ အသီယၤဒုးအဝံၣ်ဒိၣ်ကဲ ဘၣ်ဒီးယမၤလၢတၢ်ကပဲာ်ထီၣ်ကဲ ဝံၣ် ထံဆါလီၤ အဘီၣ်မးကီး န့ၣ်လီၤ Guys ခဲခဲအံၤန့ၣ် ယကဟဲကၠီဝဲဒၣ်ကုတလါအီသၣ်နီၤ, အီကၠီဝဲဒၣ်ကုတလါအီသၣ်, ပကကၠီမး, မ့ၢ်ဒ်, မၤခဲလၢာ်လၢ, မၤခဲလၢာ်လၢ, ပကွဲးဘၣ်လီၤ, ပကကၠီမးလၢခံခါ, ကဲပလဲၤသ့ကွၢ်နီၤ. Okay. အခံဖျိဒံးဧါ, ကနီၤနဲၣ်ဝဲလၢထံဝဲန့ၣ် အတၢ်ဖျိဒံးဧါ, အဘၣ်မၤအၢ နမူညါ တၢ်ခါအံၤ တၢ်ဝဲသ့ၣ်ကပာ်ဝံၤလံနီၤ, န့ၣ်လံန့ၣ်လံ, ကၠီလီၤ. တၢ်ခါဘၣ်အိးထီၣ် gas ကဲလဲၣ်, ဒိၣ်ဒ် တၢ်ခါ တခါန့ၣ်ဆူလီၢ် တခါန့ၣ်အံသၣ် လိၣ်ဘၣ် လိၣ်ဘၣ် ကၠီခုမးလၢန့ၣ် ကၠီဒ့လီၤ အဝဲတၢ်နၢမူဒီး တၢ်ကုၤတလီၤဒ်န့ၣ် အဘၣ်ပၢလီၤဆိဖဲလဲၣ်ခါလဲၣ်, အမ့ၢ်လိၣ်ခါဒုး Okay. ပှၤကးကီးလီၤဖီဒၣ်လီၤ. ပှၤကွၢ်လၢဘၣ်ဟိထံလီၤ. တိၢ်လီၤဆိတၢ်နၢမူနီၤ. Guys လၢနီၤ, ပလီၤက့ၤကူဒီးလံ, က့ၤကူဒီး. လီၤဘဲလံဧါ. က့ၤကူဒီးအါအံၤမး, အီၣ်ဘျဲဘျဲလီၤ. အံၤပစံးမၤဝဲဒၣ်ခွဲးဒုး, มันไม่เผ็ดอ่ะ ไม่รู้สิ လီၤအီၣ်လီၤအီၣ်မးဒီး တၢ်ဂိၢ်ထံလီၤလံ, မၤတစဲးဖိကဲဝဲ, ช้อนเดียว มันไม่เผ็ดเลย အကစၢ်ကမၤလၢ, ဝဲဒၣ်ကအံၤဒုး, ပှၤတဖု, ကၠီနီၤအီၣ်ဒံးဘၣ်ဒီး, တၢ်ဂိၢ်ထံလီၤ, ကလီၤ, ကနၤ, အကစၢ်ကမၤလၢဟု, အမ့ၢ်ဝံၣ်ဘၣ်ဆိးက့လီၤ, ဆိးက့, ဝဲပှၤတဲလီၤ, ဝဲဒီးဝံၣ်တံၢ် စးစံၣ်ပၠးနီၤ ဝံၣ်ဘၣ်မနီၤ, စးစံၣ်ပၠးနီၤ အီၣ်ဘၣ်တကိးနီၤ ဒီပုၢ်ဝဲၢ်, တဲဟဲဘၣ်နီၤ, မုၢ်ကွၢ်ပၢလီၤသံဝဲ, လၢ, မုၢ်ကွၢ်ဟဲဘၣ်, ဝ့ၢ်ဖးဒိၣ်ဒီးတမီၤအံၤ, ဟဲဒီးဟဲကွၢ်, ไม่เผ็ด ก็ไม่เปรี้ยว ဖးဝံၣ်ညါ, ဘၣ် ဆ့ၣ်နီၤအီၣ်ဒံးဒီးဟဲဘၣ်နီတမံၤဘၣ်, တအီၣ်, အီၣ်ယၤ, တအီၣ်ဘၣ်ဒီး, ဝံၣ်လံ ဝဲဒီဖှဲး, အမ့ၢ်ဒိဘၣ် အကပၢၤလီၤယါ, အီၣ်ဘၣ်, ဝံၣ်နီၢ်ကီၢ်ဘၣ်နီၤ, ဖိသၣ်အီၣ်ဘၣ်ကိၣ်ဒ်န့ၣ်, ကပၢၤလီၤဖးဒ့လီၤ, အလီၤဂာ်မး, ဝဲဒၣ်, ကွံာ်ပကိၢ်ထီၣ်မး, ယအီၣ်တၢ်တဘီမုၢ်ကီးကိၢ်သွါထီၣ်လဲၣ်, အကစၢ်အီၣ်ဝံၣ်မး, အီၣ်ဝံၣ်, အီၣ်ဃီဘၣ်မး, စဘါ စဘါ, ဝံၣ်န့ၣ်ကပၢၤပြါလံ, ထံလီၤဆှံလံန့ၣ်, ဝံၣ်လံဝဲ, ထံလီၤဆှံလံန့ၣ် မဲာ်သၣ်န့ၣ်, ကပၢၤပြါ, ကွၢ်ကဝီၤဟံၣ်ဘၣ်ကိၢ်အူကွီၢ်ထံလံမး, ไม่ค่อยกินเผ็ดเหรอ ใช่ ဃိးထီၣ်ခံခိၣ်သၢခိၣ်လီၤ. မ့ၢ်တၢ်လဲၣ် လဲၣ်လဲၣ်. ယပၢၤဒီးဒူၣ်ညါလၢန့ၣ် တပျၢ်လၢ မ့ၢ်တၢ်ခံကအီၣ်ပြၢ, ကအီၣ်လၢ မ့ၢ်တၢ်ခံဂၤလီၤ. တၢ်လၢနီၤအါဂ့ၤ, သွံထွံ, sorry, sorry မ့ၢ်ပှၤ အီၣ်အါဂ့ၤ, အီၣ်အါန့ၣ်ဝံၣ်မး. อยากกินเยอะ กินให้หมดเยอะนะ. ဝံၣ်ဝဲတူၢ်စိအလဲၤကၠီဒီး, ပှၤဃ့သံလၢအီၣ်လၢဆူကတၢၢ်တဂၤတဂၤ, ပှၤဃ့သံလၢအီၣ်လၢဆူကတၢၢ်တဂၤလီၤ. ဝဲဘၣ်လဲၤဖီ, ဝဲဘၣ်လဲၤဖီလံ. လဲၤလဲၤနီၤ, အီၣ် try စှၤလၢခဲ Guys လံ ယဖီဝဲဒၣ် တၢ် အဝဲဒုး တၢ်ကပီၤ တၢ်ကပီၤ အိ ဝဲစ့လံ. ယဲဒၣ်ယဟဲခွဲးခွါသးလီၤနီၤ မ့ၢ်ပှၤဖီဒၣ်ကစၢ်လံအီၤ ကဆိကမိၣ်လၢယဖီဒၣ်ဒီး ယဒုး ပဖီ ပအီၣ်ธรรมดาလီၤမး. ဝံၣ်မးနကွၢ်, ဖဲန့ၣ်လီၤ. လၢလၢလၢ ပှၤ professional သးဝဲလံအီၤ. Professional နကလီၤတၢ်ဒ့တဘၣ်နီၤထံၣ်ဘၣ်. ဘၣ်စကၢ်တဖျၢၣ်မးဒဲး. ယမၤဘၣ်ဘၣ်, ယမဲာ်ဆှးဘၣ်, ယလီၤတၢ်ဒ့တဘၣ်ဘၣ်လီၤ ယမဲာ်ဆှး. အဆၢဖိကစၢ်လၢယထံၣ်နီတဘျီဘၣ် ယဆိကမိၣ်သးအ့ၣ်လိာ်ဖဲလဲၣ်နကွၢ်, တၢ်နမိၢ်နပၢ်အီၤ, ဆၢဒၣ်ဂ့ၤတၢ်ဒီး, ဝံၣ်တၢ်ဒ် ထံဆါဒီး, ယကလဲၤဃုန့ၢ်က့ၤသ့တၢ်တမံၤနီၤ guys လၢတၢ်ချၢ, လၢတၢ်သၣ်တၢ်သၣ်တၢ်သၣ်မး ဝံၣ်သံဒ်ယပှံၢ်လဲၤဒုးအီၤတဂၤမးသ့ၣ်ညါ, အ့ၣ် နၤလၢနကွၢ်ယၤနီတစဲးဘၣ်နီၤ လံမးသံနီၤ, နဖံတနၤတမ့ၢ်ဘၣ်န့ၣ် အံၤ Guys သုကွၢ်စှၤ, guys, အီၣ်ယၤကိးဂၤဒဲး. ဟံၣ်ကစၢ်ဧၢ ပှၤဟဲဒဲးအီၣ်နတၢ်သၣ်လံ. Guys, အီၣ်လဲၤလိာ်ဘၣ်လီၤ. ဝဲန့ၣ်ဒုး ဒီးဘၣ်ယၤ လံ အဝဲအီၣ်ဃုာ်နတၢ်သၣ်လံ. အီၣ်န့ၢ်လဲၣ်နီၤ. တမ့ၢ်ဘၣ် ယၤမ့ၢ်ဘၣ်. ယၤန့ၣ်ယအီၣ်လီၤတဃုဘၣ်. စံဘိတုၤလၢၤဘၣ်ဖုတလါ. အဆၢဒ် အဆၢလီၤ အဆၢ ဘၣ်ဘၣ်လဲၣ် ယကဒ့နၤ ဒ့တုၤဘၣ်နကလီၤတဲာ် နကလီၤတဲာ်ဘၣ် လံလံ အသၣ်မံလဲၤလဲၤ နကလီၤတဲာ်နီၤ မ့ၢ်ပှ့ၤကၠိယတဲနၤဘၣ်ယဲ. Guys တၢ်ဒုးအံၤဒုး အဂီၤဂီၤဒုးအံၤဒုး မၤသးကဆံၣ်တကဲးနီၤ တမ့ၢ်လံလံ ယပုၢ်ဒ့လၢန့ၣ်လီၤဒူၣ် အ့ၣ်ဒီး Guys. Nobody. Nobody. နကလီၤတဲာ်နီၤ. ပှၤကၠီဝဲဒၣ်ညၣ်လံ. နီၤ, ဖးဖျဲးညါ, ယမ့ၢ်ကၠီညၣ်န့ၣ် အါတက့ၢ်လၢဝဲဒုးလီၤ အလီၤကရဲၤ. အံသးသူအီၣ် အံၤတၢ်ကပီၤခါအံၤ ယၤန့ၣ် ယမ့ၢ်တဲနီၢ်ကီၢ်န့ၣ်မး, ယအီၣ်တၢ်ကပီၤတဝံၣ်ဘၣ်. တၢ်မ့ၢ်ယကအီၣ်စကားကၠီ အစုလီၢ်ဒီး တၢ်အံၤ အကဲဒၣ်တၢ်ကပီၤနီၤ တၢ်ဂၤအံၤ တၢ်ကပီၤဒီးက့ၤကူၣ်ဒီး ဝံၤဒီး တၢ်ခါမနုၤလဲၣ်, ကုၤတလးအီၣ်ဒံၣ်က့ၤကူၣ်ဒီး ဒီးအဝဲဒၣ်မ့ၤ တၢ်ကပီၤမးကဲ တၢ်ခါဒုးပှၤကၠီဝဲကုၤတလးအီၣ်ဒံၣ်ဒီးက့ၤကူၣ်ဒီးဖိ တၢ်ခါမဒုးပျိလဲၣ်, ယၤမီၤပျိ ဘၣ်ဒီးညၣ်ဖိကၠီ, ဝံသံ တဲလၢ တၢ်ဝံၣ်ယဲဃုဘၣ်လၢၤဘၣ်, နကွၢ်တၢ်တခွးယဲ အံၤလီၤအီၣ်လီၤအီၣ်ဒၣ်ဒုး, ခွးမးဖုးဒီး မးဖုးနီၤအီၣ်ဝဲ မၤအါထီၣ်ကဲဒံးဧါ, မ့ၢ်တၢ်ဟဲန့ၢ်ဘၣ်ဘျီ ဘုးအီၣ်အါထီၣ်နီၤ, တဂၤတမ့ၢ်ကဲလဲၣ်နီၤ, နီၣ်တၢၤဝဲလဲၣ်နီၣ်ဒိၣ်ပှၤ, မ့ၢ် ตา แคมเมราเสีย เพราะอย่าติดกล้องอันนี้แล้วเปล่าวะ ไม่ชาร์จอะ မ့ၢ် အကဲနဘၣ်ပၢၢ်အဝဲဒုးဟးနမး, လီၤအဲၣ်တံၢ် အံၤ နကွၢ်လံ, ယၤန့ၣ်မ့ၢ် ယကဲယၤဂၤလၢ ယတအီၣ်တၢ်ကပီၤ ယအီၣ်တၢ်ကပီၤတဘီဝံၣ်ကီး, အဂ့ၢ်ယက try ဘၣ်မး, လၢတလၢဝံၣ် ဘၣ်လၢမ့ၢ်, ကဲပညီကလီၤ. အဖီ တၢ်ကပီၤပှဲၤန့ၣ် ဘၣ်ဖးဝံၣ်ညါ, တဲတီတီ, အနီၢ်ကီၢ်လီၤ, အဝံၣ်မး, အနၢမူတံၢ်, အမ့ၢ်ဝံၣ်ဘၣ်လီၤ, နကွၢ်ယဲ, တၢ်ကပီၤတခွးအံၤဒုး, ပုၢ်ဝဲၢ်ဖိ နကဲ camera man မ့ၢ်အနးတဖျါလီၤ, ဘၣ်လီၤ, နဖၢဖၢကးတံၢ်နီၤ, လၢယၤဒုး ယဟဲတုၤန့ၣ် ယအီၣ်ဒၣ်ဝံၤယဟဲလီၤလဲၣ်, ကီးန့ၣ်, ဒီတဂၤဒီဝဲန့ၣ်, အံၤလၢခါမ့ၢ်ယဲလဲၣ်, ထုးလီၤလံ, ဖျါရှဲ, အဖျါရှဲ, နမူယၤ, မၤန့ၢ်တၢ်တိၢ်ဒီး, ဖးန့ၢ်တၢ်တိၢ်ဒီး, တၢ်တိၢ်ကြၢးသးလၢယၤမီၤပျိ, ယၤမီၤပျိ, ပီၤပျိ, အမံၤညါအံၤ, ဆဲးလီၤလၢနီၢ်တၢၤစဲးလီၤမး, လီၤကွၢ်နီၢ်မ့ၢ်ဘဲလီၤစဲး, နလဲၤအီၣ်မ့ၢ်ဖဲက့ၤကံ, နမ့ၢ်တုၤယၤ, အပၢ်ယၤကပီၤတံၢ်ဒီး, အဟဲဘါဝဲယၤ, တၢ်ခွါယဖီမီၤအံၤ န့ၣ်အဝဲဆိလီၤန့ၣ်, ဝံၤဧါ, ဘၣ်လီၤ, ဆိကမိၣ်တၢ်ယံာ်လီၤ, ဆိကမိၣ်တၢ်ယံာ်လီၤလံ, ဆိကမိၣ်မ့ၢ်ဘၣ် တဲအါချုးဒံးဘၣ်, အဝံၤလီၤ, နတၢ်တီၢ်ဧါ, မိၢ်ယသး, မိၢ်ယသး အဝဲ, ယသးဒီး, အဝဲသးဖီဆဲန့ၣ် ဘၣ်ပူၤလီၤမး, ဘၣ်ပူၤလီၤနီၤ, မ့ၢ်နံၤဖဲစံကဲနီၤမံၤ, အဝံၤဧါ, အပျီယံၤဖီနၤမး, န့ၣ်အဝဲ, ဒိးဖံးမုၢ်, อร่อย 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 လၢကစၢ်နီၣ်တၢ်, ပဘၣ်အီၣ်စးပၠးဝဲယဖံးမုၢ်န့ၣ်လံန့ၣ်, တၢ်ခါအံၤဒုး, ပကၠီဒူဒူ, တၢ်ခါအံၤဒုးယၤယဖံးမုၢ်, တၢ်ခါအံၤနီၢ်နီၢ် တၢ်တဲလၢတၢ်သးနၤ ပဝံၤကီးလီၤဒီး, ဝံၤဧါ, ဝံၤနီၤ, ဒ်လဲၣ်ဃုအီၣ် ကုၢ်တလါဒ်မၤသးယါလီၤ မ့ၢ်ယါ, အကုၢ်ဂီၤခံဒဲးလီၤ, ပကွံာ်ဘၣ်အိၣ်မး, တနီၣ်သ့ဃၢၤဝဲနီၤ, ဟဲက့ၤဘၣ်ကုၢ်တလါဒ်လံ, guys န့ၣ်, ယမံၤလီၤကီး, လၢကတၢ်တိၢ် အဘၣ်ဘၣ်, အဖဲဖဲလီၤတၢ်သဒိၣ်လီၤ, ပှၤဖိမ့ၢ်ကဆိကမိၣ်သးမ့ၢ်ယအမ့ၢ်ဝံၤလၢၤဘၣ်, တလီၤဘဲကၠီဘၣ်ညါ, နအီၣ်ဘၣ်ဝဲလၢာ်ဒ် ယနၢ်သ့ဒီး ပကၠီအီၣ်ထံဆါလီၤ, အမ့ၢ်ဝံၤမးမးလီၤ ပှၤ, ယနီၢ်ထံၣ်ရၣ် ပှၤ, ယမ့ၢ်ပြၢဂၤတဂၤဂၤဒီး, မ့ၢ်ဘၣ်ယထံၣ်နီၤလၢအကျါ ယလီၤထံၣ်, နကဲဘၣ်သဒါ, အံၤမ့ၢ်ယဒ့မုၣ်ယပုၢ်အဒိန့ၣ်ဧါ, ပထံၣ်နီၤနကပၤယပုၢ်သဒါမး, နီၢ်ဖးဒိၣ်ဖးထီနီၤတခါ, ဝဲဒၣ်ပိာ်ဟဲဝံတံၢ်လီၤနီၤ, ကနၤ, အဝံတံၢ်လီၤဒၣ်ပိာ်ဟဲဝဲ, ကဒံးလံနၤ, အတဲနီၢ်ကီၢ်လၢမး, တၢ်ပိာ်ဟဲဝံ, မ့ၢ်တၢ်ပိာ်ဟဲဝဲဖီဝဲစံဒ်န့ၣ် လၢပဟံၣ်ဝဲဖီဝဲဒၣ်န့ၣ် အထံအိၣ်လံတခါ အသ့တံၢ်, တၢ်ကပိာ်ဝဲဒၣ် တၢ်လီၢ်တဘျီတဘျီတဘျီတဒ်သိး, အဝံအမံၤအမံၤလီၤ, တၢ်ပိာ်ဟဲ, မ့ၢ်ဘီၣ်သးလၢကွံာ်ဝဲဘၣ်ဒူၣ်ကပၤဘၢးမးအိၣ်ဒံး, တၢ်ပိာ်ဟဲအံၤဒုး, မ့ၢ်အကစၢ်, အမ့ၢ်ဝံန့ၣ်, ညၣ်ဖိအဝဲဒၣ်, ကၠီဘျၣ်ဟဲကၠီဒီယၤ ညၣ်ဖိလၢစံကျိပူၤမး, ဖိသူဖိမ့ၢ်ဘၣ်, ညၣ်ဖိလၢဖိသူဖိဖီအီၣ်လၢဒ့ခွါသိဒၣ်နီၤ, တၢ်ပှဲၤကိးဒံဒံ, မ့ၢ်ဒဲလၢမ့ၢ်ဂၤ, မ့ၢ်ဒဲလၢ, တဒီခံဘၣ်, ယၤအီၣ်ယတၢ်ခွါအံၤမ့ၢ်ဧါ, အကဲယဖီမး, တၢ်ဝဲတဲန့ၣ်ဂၤ ယတကျၢၤယဘၣ် ကမၤလၢအဘီၣ်လံဘျီ ယဖီတကဲလံ နကွၢ်လၢနံၤဝဲယၤ, အခံစိ အခံစိ, ပှၤဒီးနီၢ်ကဲ, အ့ၣ်လၢလၢ်န့ၣ်, လၢ camera မ့ၢ်လၢမစဲးဝဲယံလီၤဝဲ, ယတကျိမး, တၢ်ကွၢ်န့ၣ်, ပတကနၣ်ကွံာ်တၢ်ဒီး, ယကျိလၢမကီးမး, မ့ၢ်ဧါ, ယတကျိန့ၣ် အီၣ်မ့ၢ်န့ၢ်အတၢ်, တၢ်တၢ်မးနၤ, အဝဲဘၣ်ဒိကဖု တၢ်ဝဲတတဲနၤလၢဒီးတဲခံဒီး ယတဆိကမိၣ်သးလၢ အဝဲလဲၤလံအီၤ အဝဲဝဲဒီးအဝဲဒၣ်အဘီၣ်လဲၤလံအီၤမး, နံၤဝဲယကတံၢ် သ့နီၤ ဘၣ်ဘၣ်နီၤ, လဲၤပှၤဝံတပှၢ်လီၤ, ဝံတပှၢ်နီၤ, ဒီးမ့ၢ်ဖိ ဟဲဖီ, ဟဲဖီလီၤနီၤ, တၢ်နံၤညါအံၤ drama ကံကူၣ်ဒီး, ကံကူၣ်ဒီးကဲထီၣ်လီၢ်ဘိလံနကွၢ်အံၤ, မ့ၢ်လဲၤဒ့ဝဲဂၤလဲၣ် ကံကူၣ်ဒီးလီၢ်ဘိအံၤ, မၤလဲၣ်, ဒဲးမ့မ့ၢ်နၤဘၣ်, နၤလဲၣ်. မ့မ့ၢ်နသုးနီၢ်ဂၤဘၣ်န့ၣ် ယၤဒၣ်ဝဲမး. ဒီးတၢ်ကီတၢ်ခဲအိၣ်ဘၣ်နီၤ. တၢ်ကီတၢ်ခဲအိၣ်ဘၣ်. နၤလဲၣ်နီၤ. တၢ်ပစးအီၤ တမ့ၢ်နီၢ်ဂၤဒီး, အိၣ်နၤလဲၣ်နီၤ. မ့ၢ်နီၢ်ဂၤဘၣ်န့ၣ်ယၤလီၤ. ပလဲၤဒ့မ့ၢ်ဘၣ်ဒီး ပလဲၤဒ့က့ၤကူၣ်ဒီးယံၤကတၢၢ်လီၤ. ဘၣ်လဲၤထီၣ်ဒ့ယံၤကတၢၢ်လီၤမး. တၢ်ဃိသတးန့ၣ် လဲၤဟဲက့ၤလဲၤခီလဲၤဒ်သိးဘၣ်ဂီၢ်န့ၣ်, ယၤလီၤ. နၤလီၤ. ဒ့ဘိထီတကဲး အမံၤတကဲးနီၤ, အကူၣ်ဒိကဲး. ဒီပျၢ်ဒီးဘ့ၣ် တၢ်ဃိန့ၣ်ဒီး နကွၢ်က့ၤကူၣ်ဒီးဂၤလီၤ အလီၢ်ဘိလၢကၠီ. Okay guys, တၢ်ဘျုးဖးဒိၣ်နီၤ, တၢ်နံၤညါဒုး ဖဲဆ့ၣ်သး ပကၠီဒူ ပကၠီလၢန့ၣ် ခံဂၤန့ၣ်လီၤ, ကၠီဒ့ဒ့ လီၤဒီး ကၠီစိ, ပှၤဒုးအမံၤဒိၣ်သၣ်ဒိၣ်လဲၣ်လီၤ. မံၤတဒိၣ်နီတဂၤဘၣ်. ဖဲအီၣ်မ့ၤကသူ ကလဲၤပှၤဖီဒီးတၢ်ကပီၤ ပကၠီစုလီၤဝံၣ်မး, ယနာ်က့ဖီတၢ်သ့ ယဖီဒီးညီ အဝဲဒၣ်ကုသလီၤဒ်ဒီးလီၢ်ဘိမး. ဝံၣ်မးယလီၤ. က့ၤကူၣ်ဒီးန့ၣ် အကဲလီၢ်ဘိလၢကၠီ, ပှၤအီၣ်ဒ်ပှၤဘၣ်ယိၤထၢၣ်အဘိအဃံဧါမ့ၢ် ပှၤအ့ၣ်မးတန့ၢ်လၢၤဘၣ်. အဃိန့ၣ် ဘၣ်တဲ memory လီၤမးနီၤ, အိၣ်တ့ၢ် memory. တၢ်ဘျုးဖးဒိၣ်လီၤနီၤ. Bye bye. ဆိၣ်ဂ့ၤကိးဂၤဒဲးနီၤ. ဆိၣ်ဂ့ၤ.